ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါအံၤ ယအိၣ်ဒီးတၢ်ကစီၣ်တခါအံၤနီၤ, ယဟံးန့ၢ်ဝဲဒၣ်လၢ အဝဲဒၣ် Thai Post နီၤ, ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 16 ခွံ 2020 အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ฉุดไม่อยู่ ผู้ป่วยโควิดพม่าแซงไทยแล้ว พบเพิ่มอีก 307 คน နီၤ, တဲဝဲဒၣ်လၢပတုာ်တန့ၢ်လၢၤဘၣ် တဲဝဲဒၣ် Corona အတၢ်ဆါနီၤ, COVID 19 ထီၣ်စးလၢကီၢ်ပယီၤပူၤန့ၣ် တဲဝဲခါခါအံၤန့ၣ် ပှၤလၢအထီၣ်စးလၢကီၢ်ပယီၤပူၤန့ၣ် အါန့ၢ်ယိၤကီၢ်လံနီၤ. ဘၣ်မတၤဒုးဃိဒ်လဲၣ်န့ၣ် ဖဲမဟါတနံၤန့ၣ် ဘၣ်တၢ်ထံၣ်န့ၢ်ကဒီးဝဲဒၣ် ပှၤလၢအထီၣ်စးလၢကီၢ်ပယီၤပူၤန့ၣ် 307 ဂၤန့ၣ်လီၤ. အဝဲအံၤ အဝဲဒၣ်မ့ၢ်ဝဲဒၣ်တၢ်ထိၣ်သတြီၤနီၤ, တၢ်ထိၣ်သတြီၤဝဲဒၣ် လၢစုစ့ၣ်တကပၤန့ၣ် coronavirus လၢကီၢ်ပယီၤပူၤန့ၣ် ခါအံၤ 3502 ဂၤ, မ့မ့ၢ်လၢယိၤကီၢ်ပူၤန့ၣ် 3480 နီၤ, ကွၢ်လီၤသးတဘျုးဂၤညါလံ. နီၤ, မ့ၢ်ဘျီန့ၣ် အသံခီန့ၣ်ဒီး လၢကီၢ်ပယီၤန့ၣ် တဲဝဲ 35 ဂၤ, လၢယိၤကီၢ်န့ၣ် 58 ဂၤ. မ့မ့ၢ်လၢအဘျါက့ၤခီန့ၣ်ဒီး လၢကီၢ်ပယီၤပူၤန့ၣ် အဝံသးစူၤ 832 ဂၤ, လၢယိၤကီၢ်န့ၣ် ဘျါန့ၣ် 3315 ဂၤ, နီၤ, ကွၢ်ဝဲဒၣ်ထုးလီၤ. အဃိသတးန့ၣ်ဒီး ယဆိကမိၣ်သးလၢကီၢ်ပယီၤပူၤ ပှၤဘျါက့ၤ 800 ဘျဲၣ်ဒံးလီၤဒီး အကတွဲဒုးကအိၣ်ဒံးတဘျုးဂၤညါ လၢယတၢ်ဆိကမိၣ်န့ၣ်နီၤ. အဃိသတးန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤနီၤ, ဖဲ 16 သီ အဝဲဒၣ် COVID 19 အကစီၣ်နီၤ လၢဘၣ်တၢ်ပာ်ဖျါဝဲဒၣ်န့ၣ်နီၤ, ပှၤလၢအထီၣ်စးဝဲဒၣ် လၢဟီၣ်ခိၣ်ဒီတဖျၢၣ်န့ၣ် ပှၤကညီခဲလၢာ်နီၤ, တဲဝဲဒၣ် 276,544 ဂၤနီၤ. ခါခါအံၤန့ၣ် ပှၤလၢအထီၣ်စးဒီး coronavirus အတၢ်ဆါခဲလၢာ်န့ၣ် ပှၤကညီ 29,715,502 ဂၤလံန့ၣ်လီၤ. နီၤ, ဒီးဟီၣ်ခိၣ်ဒီဖျၢၣ်န့ၣ် ပှၤသံန့ၣ် ခါခါအံၤန့ၣ် ပှၤသံလၢ COVID 19 အတၢ်ဆါန့ၣ် 938,406 ဂၤလံ. တၢ်ဆါတခါအံၤယတဲနၤ လီၤပျံၤလီၤဖုးဒိၣ်မးနီၤ. ယဆိကမိၣ်သးလၢ စးထီၣ်လၢတၢ်သံသတြိာ်လၢအကဲထီၣ်လၢဟီၣ်ခိၣ်တဖျၢၣ်အဖီခိၣ်အံၤန့ၣ် ပတထံၣ်လၢအဝဲဒၣ် ပှၤလၢအသံဒီးတၢ်ဆူးတၢ်ဆါအါအါဂီၢ်ဂီၢ်ဒ်အံၤ နီတဘျီဘၣ်. အဃိသတးဒီးအဝဲအံၤန့ၣ် မ့ၢ်တၢ်လၢလီၤပျံၤလီၤဖုးဒိၣ်မး, ပှၤသံခွံကလီဘျဲၣ်န့ၣ် တယာ်ကွၢ် တမ့ၢ်တၢ်လၢအစှၤဘၣ်, ဒီဒူၣ်ဒီထၢညါနီၤ. မ့မ့ၢ်လၢကီၢ်လၤသူကီၢ်န့ၣ် တဲဝဲဒၣ်ဖဲ မဟါတနံၤန့ၣ် ပှၤထီၣ်စးဝဲထဲတနံၤလီၤန့ၣ် အဂၤ 911,120 ဂၤနီၤ. အဃိသတးန့ၣ်ဒီး တဲဝဲဒၣ်လၢကီၢ်လၤသူကီၢ်လၢ India နီၤ, ပှၤအထီၣ်စးဒီး COVID 19 ခဲလၢာ်န့ၣ် ပှၤကညီ 518,034 ဂၤလံနီၤ, ဒီးသံဝဲဒၣ်ပှၤကညီ 820,091 ဂၤလံန့ၣ်လီၤ. ဒီးမ့မ့ၢ်လၢအမဲရကၤကီၢ်န့ၣ် တဲဝဲဒၣ်ပှၤလၢအထီၣ်စးဒီး COVID 19 န့ၣ်ခဲလၢာ် ပှၤကညီ 6,707,737 ဂၤနီၤ. ပှၤထီၣ်စးဖဲမဟါတနံၤန့ၣ် တဲဝဲဒၣ် 36,037 ဂၤနီၤ. ဘၣ်ဆၣ်နာ်က့ဒီး တဲဝဲဒၣ်နမ့ၢ်ဘၣ်ထိၣ်သတြီၤကဒါက့ၤန့ၣ်ဒီး အဝဲဒၣ်အလီၤစှၤဖးဒိၣ်ညါနီၤ လၢကီၢ်အမဲရကၤပူၤန့ၣ်နီၤ. ဒီးတဲဝဲဒၣ်မ့မ့ၢ်လၢကီၢ်ပယီၤပူၤ တၢ်အိၣ်သးခဲခါအံၤ ဘၣ်ဃးဒီး COVID 19 န့ၣ် ကီၢ်ပယီၤပူၤခဲခါအံၤန့ၣ် အဝဲဒၣ်လဲၤလၢယိၤမဲာ်ညါလံနီၤ. ခီပညီပှၤထီၣ်စးဝဲဒၣ်အါထီၣ်ဖဲမဟါတနံၤ 307 ဂၤ, ပာ်ဖှိၣ်ခဲလၢာ် 3502 ဂၤ, သံဝဲဒၣ် 35 ဂၤနီၤ. ဒီးအိၣ်ဝဲဒၣ်လၢ ဟီၣ်ခိၣ်ဒီဖျၢၣ်တၢ်ပာ်ပနီၣ်ဃာ် အဝဲဒၣ် အနီၣ်ဂံၢ်တၢ ခံ သၢ လွံၢ် ယဲၢ်န့ၣ် ပယီၤန့ၣ်အိၣ်ဝဲဒၣ်လၢ 127 နီၤ, အိၣ်ဝဲဒၣ်အနီၣ်ဂံၢ် 127 န့ၣ်လီၤ. မ့မ့ၢ်လၢယိၤကီၢ်ခီန့ၣ်ဒီး ပှၤထီၣ်စးဝဲဒၣ် 3480 ဂၤနီၤ, အိၣ်ဝဲဒၣ် အနီၣ်ဂံၢ်နီၢ်ဒွးန့ၣ် 128, အခီပညီန့ၣ် ပယီၤန့ၣ် အါန့ၢ်ယိၤလံခဲခါအံၤန့ၣ်နီၤ. အဝဲအံၤန့ၣ် မ့ၢ်တၢ်ကစီၣ်နီၤ ဘၣ်ဃးဒီး COVID 19 အတၢ်ဆူးတၢ်ဆါနီၤ လၢဟဲဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ဒီးအဝဲအံၤန့ၣ်ဒီး ပမ့ၢ်တဲလိၤမ့ၢ်ဘၣ်ကွၢ်က့ၤန့ၣ်ဒီး မ့ၢ်တၢ်လၢ အလီၤဘၣ်ယိၣ်သးအုးဖးဒိၣ်တခါညါ. ဘၣ်မတၤဒ်လဲၣ်န့ၣ် တနီၤနီၤန့ၣ်ဒီး ဟဲ comment လၢယ YouTube ပူၤမ့ၢ်ဂ့ၤ လၢယ Facebook ပူၤမ့ၢ်ဂ့ၤဒ်မ့ၢ် ယနၢ်ပၢၢ်တၢ်ခီ ကိးဂၤဒဲး ပဝဲဒၣ်ကလုာ်ဒူၣ်လီၤဆီဒၣ်တၢ် ပဝဲဒၣ်ပှၤကညီ ပသူၣ်ဟ့သးဟ့ပယီၤ အဝဲန့ၣ်လီၤတံၢ်လီၤ. ပသမၢအလီၢ်တအိၣ်ဘၣ်. ဘၣ်ဆၣ်နာ်က့ဒီး ပှၤလၢအထီၣ်စးခဲခါအံၤန့ၣ်ဒီး အဝဲဒၣ်ပှၤကညီပာ်က့ၤ ပယီၤတပာ်က့ၤ ကလုာ်ဒူၣ်အလၢအဂုၤအဂၤသ့ၣ်တဖၣ်တပာ်က့ၤ အဃိန့ၣ်ဒီး ပဘၣ်ယိၣ်ဒီးပဘၣ်ယိၣ်မ့ၢ်နီၤ, အဝဲဒၣ် ပှၤသံဂီၢ်န့ၣ် တမ့ၢ်လၢပယီၤသုးဘၣ်န့ၣ် တၢ်ကွၢ်စး သံဒီးလၢပှၤကမျၢၢ်ဒီး အမ့ၢ်လီၤဘၣ်လၢပယီၤသုးအကျါဒီး ပကသးခုဒဲစုကွၢ်တထံၣ် တၢ်ကွၢ်စးတၢ်ဘၣ်ဒီးလၢကမျၢၢ်ဒီး OK လဲၤကဒီးတၢ်ကစီၣ်ဆူမဲာ်ညါတခါ တၢ်ကစီၣ်ဆူမဲာ်ညါတခါန့ၣ် ယဟံးန့ၢ်ဝဲဒၣ်လၢ Manager Online နီၤ, Manager Online ကွဲးလီၤဝဲဒၣ်ဖဲ တနံၤညါအံၤလီၤ, ဖဲ 16 9 2020 ကွဲးလီၤဝဲဒၣ်ဖဲတၢ်ဆၢကတီၢ် 8 နၣ်ရံၣ် 49 ပနံးဖဲမဂီၤ, တဲဝဲဒၣ် clear แล้ว ไฟเขียวรถตู้พม่าข้ามฝั่งเปลี่ยนคนขับ ก่อนขนสินค้า หน้าโกดังแม่สาย ဖဲမဟါတနံၤန့ၣ် လၢယိၤကီၢ်ဆၢ ယိၤဒီးပယီၤအကီၢ်ဆၢလၢတၢ်လီၢ်ပကိးဝဲဒၣ်လၢမဲၣ်စဲး လၢကီၢ်ပယီၤန့ၣ် ပကိးဝဲဒၣ်လၢတၢ်ဆံၣ်လ့းတကပၤန့ၣ် တၢ်ဘံဘူစၢၤ ဝံသးစူၤတမ့ၢ်ဘၣ် တၢ်ဖ့ၣ်ဆၢကဲထီၣ် နီၤလၢယိၤဒီးပယီၤအဘၢၣ်စၢၤ, ဘၣ်မနုၤဃိသတးလဲၣ် တၢ်ဖ့ၣ်ဆၢကဲထီၣ်န့ၣ် ယိၤဃီန့ၣ် အဝဲဒၣ်ပျံၤဝဲဒၣ် လၢပယီၤနီၤ လၢတၢ်ဆံၣ်လ့းတကပၤကဟဲပှ့ၤတၢ်လၢမဲၣ်စဲးန့ၣ် ဘၣ်ယိၣ်ဝဲဒၣ်ပယီၤ ပှၤနီၣ်ကါ ပှၤနီၣ် van သ့ၣ်တဖၣ် ဟဲနီၣ်နုာ်လီၤလၢယိၤကီၢ်ပူၤသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်ပှၤသ့ၣ်တဖၣ်န့ၣ် ကဟဲကၠီၤဒီးတၢ်ဆူးတၢ်ဆါ နီၤ ကဟဲထီၣ်စးဘၣ်ဖုးလၢယိၤကီၢ် အဃိန့ၣ်ဒီး တၢ်သးတမုာ်ဘၣ်လၢယိၤကီၢ်တကပၤန့ၣ် ကဲထီၣ် နီၤ မ့မ့ၢ်လၢပယီၤခီန့ၣ် တဲဆၢကဒါက့ၤယိၤ ဒီးတၢ်ဆံၣ်လ့းဒီး တဲဝဲဒၣ်ပှၤတဘၣ်ဒီး coronavirus အတၢ်ဆါနီတဂၤဒီး နကပျံၤမတၤဒ်လဲၣ် နီၤ အဃိသတးဒီးသးတမုာ်လိာ်သးဘၣ် အပတီၢ်တုၤဒၣ်လဲာ်လၢမဟါန့ၣ် တဲဝဲဒၣ်ကပံးကညီအထံဆၢကီၢ်ဆၢညါ နီၤ မ့ၢ်ပံးကီၢ်ဆၢန့ၣ် ပှၤလၢအဘၣ်ဖှီၣ်ဘၣ် ပှၤလၢအဘၣ်တၢ်ကီတၢ်ခဲန့ၣ် ကမ့ၢ်ဒီးပှၤသဝီဖိ ပှၤဝ့ၢ်ဖိလီၤ နီၤ အဝဲအံၤန့ၣ် တၢ်ဂီၤလၢသုထံၣ်ဘၣ်အဝဲန့ၣ် ကဲဝဲဒၣ်မဲၣ်စဲးအဂ့ၤနီၤ အဝဲဒၣ် နီၤ ဘၣ်ဆၣ်နာ်က့ဒီးန့ၣ်ဒီး တဲဝဲဒၣ် ဖဲမဟါတနံၤ နီၤ ဒ်သိးယတဲမုၢ်ကီၢ်န့ၣ် တၢ်တဖိးမံလိာ်သးဘၣ်ကဲထီၣ်အဃိသတးဒီး အသုဝဲသ့ၣ်တဖၣ် နီၤ ပဒိၣ်ပပှၢ်လၢကီၢ်ခံဘ့ၣ် နီၤ လၢမဲၣ်စဲးတကပၤ ဒီးလၢတၢ်ဆံၣ်လ့းတကပၤ နီၤ ကတိၤသကိးလိာ်သးတၢ် ဒီးဒိးန့ၢ်ဘၣ်ဝဲဒၣ် တၢ်စံးဆၢလီၤတံၢ်လီၤဆဲးလံ နီၤ ဒီးကစးထီၣ်မၤဝဲဒၣ် ဖဲလၢဂီၤတနံၤအံၤန့ၣ်လီၤ တဲဝဲဒၣ် နီၤ အဝဲဒၣ်ကွဲးဝဲဒၣ်တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်တၢ်စံးဆၢဝံၤလံ အဝဲဒၣ်ကမၤဝဲဒၣ်ဒ်အံၤ တဲဝဲဒၣ်နီၤ လၢအဝဲဒၣ်မဲၣ်စဲး ကီၢ်ဆၣ်ခိၣ် နီၤ ပာ်ဖျါထီၣ်ဝဲဒၣ်စ့ၢ်ကီး နီၤ ဘၣ်ဃးဒီး အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ် နီၤ လၢဒီသဒၢဝဲဒၣ်တၢ်ဆူးတၢ်ဆါသ့ၣ်တဖၣ်န့ၣ် နီၤ လၢညါအပူၤကွံာ်န့ၣ်ဒီး အခီပညီ အဝဲဒၣ်နၢ်တပၢၢ်လိာ်သးဘၣ် နီၤ ဘၣ်ယိၣ်ဘၣ်ဘီဝဲဒၣ်လၢပယီၤသ့ၣ်တဖၣ်န့ၣ် ကဟဲကၠီၤန့ၢ်အတၢ်ဆူးတၢ်ဆါ ဘၣ်ဆၣ်သနာ်က့ဒီး အသုဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ် အတၢ်စံးဆၢဒ်အံၤ နီၤ တဲဝဲဒၣ်လၢကါလၢကီၢ်ပယီၤပူၤလၢတၢ်ဆံၣ်လ့း မ့ၢ်ဟဲပှ့ၤတၢ်လၢ ရှင်းရိုင် န့ၣ် နီၤ ကဟ့ၣ်ဝဲဒၣ်အခွဲး ထဲတနံၤလီၤ နီၤ ကါတဘ့ၣ်န့ၣ် ဟဲဝဲနုာ်န့ၢ်တနံၤ မ့ၢ်ဝံၤဘျီန့ၣ် တနံၤန့ၣ် နီၤ ကဟ့ၣ်ဝဲဒၣ်အခွဲးလၢပယီၤကါကဟဲဝဲနုာ်န့ၢ်ဒၣ် 168 ဘ့ၣ်လီၤ. နီၤ တဲဝဲဒၣ်ကါတဘ့ၣ်န့ၣ် နီၤ ကဘၣ်အိၣ်ဒီးပှၤနီၣ်ကါတဂၤ ဒီးပှၤကၠီၤတၢ်ဖိတၢ်လံၤတဂၤ ခီပညီကါတဘ့ၣ်န့ၣ် န့ၢ်ဒၣ်တၢ်ထဲခံဂၤလီၤ. ဒီးတကးဒံးဘၣ် နီၤ ဖဲနဟဲတုၤလၢယိၤဒီးပယီၤ နကဟဲဝဲနုာ်လၢယိၤကီၢ်အိၣ်ဝဲဒၣ်ဒီးအဂ့ၤ နီၤ လၢအသံကွၢ်သံဒိးတၢ်န့ၣ် တဲဝဲဒၣ် နီၤ နကဘၣ်ဆီတလဲကွံာ်နပှၤနီၣ်ကါ ဒီးပှၤလၢအဟဲပိာ်အခံတဂၤန့ၣ် ဖဲဂ့ၤန့ၣ်လီၤ. ဝံၤဘျီန့ၣ် ပယီၤကါလၢကဟဲဝဲနုာ်လီၤလၢယိၤကီၢ်တကပၤန့ၣ် လၢမဲၣ်စဲးန့ၣ် လၢကဟဲပှ့ၤတၢ်အဂီၢ်သ့ၣ်တဖၣ်န့ၣ် ကဘၣ်ဆီတလဲကွံာ်ပှၤနီၣ်ကါဖဲန့ၣ်န့ၣ် တဲဝဲဒၣ် နီၤ ကဘၣ်ဆီတလဲကွံာ်ပှၤနီၣ်ကါ ကဘၣ်မ့ၢ်ယိၤ မ့တမ့ၢ်ဘၣ်ခီပယီၤ လၢအအိၣ်ဖဲမဲၣ်စဲးသ့ၣ်တဖၣ်န့ၣ်လီၤ. အခီပညီပှၤလၢအကနီၣ်ကဒါက့ၤပယီၤကါသ့ၣ်တဖၣ်န့ၣ် ကမ့ၢ်ပှၤလၢအတၢ်ဆူးတၢ်ဆါတအိၣ်ဘၣ် နီၤ မ့ၢ်ပှၤလၢယိၤကီၢ်တကပၤ မၤကွၢ်အသုဝဲသ့ၣ်တဖၣ်န့ၣ် လီၤတံၢ်လီၤဆဲးဝံၤလံန့ၣ်လီၤ တဲဝဲဒၣ်. လၢပယီၤတကပၤနာ်က့ အၢၣ်လီၤတူၢ်လိာ်ဝဲဒၣ်န့ၣ်စ့ၢ်ကီးတဲဝဲ ဘၣ်ဃးဒီးတၢ်တခါအံၤ နီၤ မ့မ့ၢ်လၢတဟဲပျဲဟဲဝဲနုာ်ဘၣ်လိၤလိၤကလးဒီး ပယီၤတပၤတအဲၣ်က့ၤဘၣ် နီၤ တအဲၣ်က့ၤဘၣ် ဘၣ်မတၤဒ်လဲၣ် တၢ်အသုဝဲတပၤနာ်က့ တၢ်လိၣ်ဘၣ်တၢ်ဖိတၢ်လံၤ နီၤ တၢ်ပီးတၢ်လီလၢယိၤကီၢ်သ့ၣ်တဖၣ်ကိးမုၢ်နံၤဒဲးစ့ၢ်ကီးလီၤ. နမ့ၢ်တပျဲဟဲဝဲနုာ်ဘၣ်ဒီး တၢ်နာ်လၢအဂီၢ်က့ၤ အဃိသတးန့ၣ်ဒီး ဒိးန့ၢ်ဘၣ်ဒၣ်တၢ်စံးဆၢ အိၣ်ဒီးတၢ်ထံၣ်ဃုာ်ဝဲဒၣ်ခံကပၤလၢာ်ဒ်န့ၣ် နီၤ အိၣ်ဒီးတၢ်ထံၣ်ဃုာ်ဒ်န့ၣ်အဃိသတးဒီးန့ၣ်ဒီး ပကတဲတ့ၢ်မးလၢအတၢ်န့ၣ် လီၤကဆှၣ်ကွံာ်ဝဲဒၣ်လံ ဖဲမဟါတနံၤန့ၣ်လီၤ. နီၤ ဒီးတဲဝဲဒၣ်ပှၤလၢ အမ့ၢ်တဒိကနူၤဒိကနၣ်တၢ်ဘၣ် နီၤ မ့ၢ်တမၤထွဲဒ်သိးဒီး အဝဲဒၣ်တၢ်သိၣ်တၢ်သီလၢဘၣ်တၢ်ပာ်ပနီၣ်ဃာ်ဘၣ်န့ၣ် အတၢ်ကမၣ်န့ၣ်မ့ၢ်ဝဲဒၣ် ကဘၣ်လီၤလၢကုၢ်ပူၤတနံၣ် နီၤ ဝံၤဘျီန့ၣ် ကဘၣ်တၢ်အီၣ်လီၤအီၤတကလီ, တအါန့ၢ်တကလီဘၣ် တဲဝဲဒၣ်. မ့တမ့ၢ်ဘၣ်ခီန့ၣ် ပှၤကအီၣ်လီၤနၤ, ဒီးနကဘၣ်လီၤစ့ၢ်ကီးလၢကုၢ်ပူၤလၢဃိာ်ပူၤန့ၣ်လီၤ. ဒီးတဲဝဲဒၣ် လၢဂီၤတနံၤ 17 သီ ကစးထီၣ်ဝဲဒၣ် အတၢ်အၢၣ်လီၤသကိးတၢ်တခါအံၤ, အခီပညီန့ၣ် လၢဂီၤတနံၤန့ၣ်ဒီး အဝဲဒၣ်ပယီၤ လၢတၢ်ဆံးလံာ်တကပၤ မ့ၢ်ကဟဲဝဲနုာ်ပှ့ၤတၢ်လၢ เชียงราย တကပၤန့ၣ် ဟဲဝဲနုာ်သ့, ဘၣ်ဆၣ်နာ်က့ဒီး ဒ်သိးယတဲမုၢ်ကီၢ်န့ၣ် နကဘၣ်ဆီတလဲကွံာ်နပှၤနီၣ်ကါဖဲန့ၣ်န့ၣ် တပျၢ်ဃီ, နဘၣ်ဒုးနီၣ်ထီၣ်က့ၤယိၤ, မ့တမ့ၢ်ဘၣ်ဃီပှၤလၢ ကါကစၢ်သ့ၣ်တဖၣ်န့ၣ် သ့ၣ်ခိးသ့ၣ်ညါအီၤလၢအအိၣ် လၢ เชียงราย အဝ့ၢ်ပူၤသ့ၣ်တဖၣ် လၢမဲၢ်စဲးအဝ့ၢ်ပူၤသ့ၣ်တဖၣ်န့ၣ်လီၤ. အဝဲန့ၣ်ကဲထီၣ်ဝဲဒၣ်တၢ်သူၣ်မံသးမုာ်ခံခီယါပၤလၢ ပယီၤတပၤတူၢ်လိာ်သ့, ဒီးယိၤတပၤသ့ၣ်တဖၣ်စ့ၢ်ကီးတူၢ်လိာ်ဝဲဒၣ်သ့န့ၣ်လီၤ. မ့မ့ၢ်ကါလၢကနီၣ်ထီၣ်နီၣ်လီၤဝဲဒၣ်သ့ၣ်တဖၣ်န့ၣ် ကဘၣ်တၢ်ခး ကဘၣ်တၢ်ပြိအီၤဒီးကသံၣ်မၤသံတၢ်ဃါဃံးဃီၣ်ဒီးကလးတဲဝဲ, ဘၣ်ယိၣ်ဝဲဒၣ်လၢတၢ်ဃူးတၢ်ဃါ မ့ၢ်ကအိၣ်ပှဲၤဘ့ၣ်လဲၣ် မ့ၢ်ကအိၣ်ပှဲၤခါလဲၣ် တဲတဘၣ်ဘၣ် ကဘုးတၢ်ဘၣ်ဖုးလၢမီတကါအလိၤသ့ၣ်သ့ၣ်ဧါ, တဲတဘၣ်ဘၣ် မ့ၢ်တၢ်ဆူးတၢ်ဆါသ့ၣ်တဖၣ်န့ၣ် အဝဲအိၣ်လၢတၢ်ကိးကျါ မ့ၢ်ကတူၢ်ပှဲၤနၣ်ရံၣ်ပှဲၤသီဆံးအါလဲၣ် တဲတဘၣ်ဘၣ်, လၢအပီၣ်ထီၣ်သီသီလၢညါခါန့ၣ် တဲဝဲဒၣ်အစံၣ်လၢကလံၤကျါမးန့ၢ်ဒံးတဲဝဲ, အိၣ်မူန့ၣ် အါန့ၢ်ဒံး 24 နၣ်ရံၣ်ဒံးတဲဝဲ ကမၣ်ဝဲသုဝဲန့ၣ် အဃိသတးန့ၣ်ဒီး အဝဲအံၤ COVID 19 အတၢ်ဆါ လၢအဝဲဂုၤထီၣ်ပသီထီၣ်ခံဘျီတဘျီ, ခီပညီခါခါအံၤသုန့ၣ် ခံဘျီတဘျီခါအံၤန့ၣ် မ့ၢ်ဝဲဒၣ်တၢ်ဂုၤထီၣ်ပသီထီၣ်တခါလၢ အလီၤပျံၤလီၤဖုးဒိၣ်မး, တၢ်ဆူးတၢ်ဆါတခါအံၤ လၢပှၤဟီၣ်ခိၣ်ဖိ မံခ့မံသပ့ၤတန့ၢ်ဘၣ်န့ၣ်လီၤ. ဒီးမ့မ့ၢ်လၢပဝဲဒၣ်ကီၢ်ကၠီၣ်တဲၣ်တခီဒီးကိးညါ, ပမ့ၢ်တဲလိၤလိၤန့ၣ် တၢ်လၢယိၤန့ၣ် အဝဲဒၣ်ကီၢ်အါဘ့ၣ်ပတြၢၤ ပတြၢၤဘၣ်ယိၤ, ဘၣ်မတၤဒ်လဲၣ်န့ၣ် စးထီၣ်လၢတၢ်ကဲထီၣ်သးသီသီခါန့ၣ် ပဒိၣ်ပပှၢ်ဒုးဂုာ်ကျဲးစၢးကစီဒီ, ဘၣ်ဆၣ်န့ၣ် ပှၤဆိၣ်ပှၤထုအီၤချုးဒံး, အဃိသတးန့ၣ်ဒီး တၢ်လၢယိၤန့ၣ်နီၤ ထံဂၤကီၢ်ဂၤပတြၢၤအီၤန့ၣ် ခီဖျိလၢအသုးဝဲသ့ၣ်တဖၣ်န့ၣ် ဒိကနၣ်ပဒိၣ်အတၢ်နဲၣ်လီၤ, ဟးထီၣ်ဟးလီၤဖဲလဲၣ် ကးဘၢနးဒ့ထီဘိတဘိယူၢ်ဃီလီၤ. အဝဲန့ၣ်မ့ၢ်တၢ်ဂ့ၤဒိၣ်မး, မ့ၢ်တၢ်ဂ့ၤဒိၣ်မး, ဒီးနလဲၤဝဲနုာ်လၢ supermarket မ့ၢ်ဂ့ၤ လၢ 7-Eleven မ့ၢ်ဂ့ၤ, တၢ်လီၢ်လၢပှၤကအိၣ်ဖှိၣ်ရိဖှိၣ်အလီၢ်န့ၣ် နကထံၣ်ဘၣ်လၢ ပှၤကးဘၢနးဒ့ကိးဂၤဒဲး, လၢကျဲမုၢ်ခိၣ်န့ၣ်တလိၣ်တဲလၢၤဘၣ်, ပှၤဟးထီၣ်လီၤလၢကျဲမုၢ်ခိၣ်န့ၣ် ပှၤကးဘၢနးဒ့ကိးဂၤဒဲးလီၤ. အိၣ်ဒၣ်တၢ်လၢတီသါ, လၢတီသါလၢသဝီပူၤသ့ၣ်တဖၣ်န့ၣ်လီၤ, လၢပှၤတကးဘၢနးဒ့ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ခံခါလၢအဘၣ်ထွဲဘၣ်ဃးလိာ်သးဒီး coronavirus ဘၣ်ဃးဒီး COVID 19 အတၢ်ဆူးတၢ်ဆါသ့ၣ်တဖၣ် ဟဲ update ဂ့ၤတမူတကိးန့ၣ်လီၤ. တိခိၣ်တခါန့ၣ် ပယီၤကီၢ် အဝဲဒၣ်ပှၤထီၣ်ကၢ်ဒီး COVID 19 အါန့ၢ်ယိၤလံ ခါခါအံၤ, မ့ၢ်ဝံၤဘျီန့ၣ် ခံခါတခါဃီန့ၣ် အဝဲဒၣ် เชียงราย ဒီးတၢ်ဆံးလ့ၣ် အဝဲဒၣ်အိၣ်ဒီးတၢ်အၢၣ်လီၤသကိး လၢခံကပၤလၢာ်အၢၣ်လီၤတူၢ်လိာ်ဝဲဒၣ်သ့, ဘၣ်ဃးဒီးကါလၢပယီၤကီၢ်တကပၤ ကဟဲပှ့ၤတၢ်လၢ မဲၢ်စးလၢယိၤကီၢ်တကပၤန့ၣ် ကဘၣ်ဆီတလဲကွံာ်ဝဲဒၣ်အပှၤနီၣ်ကါ မ့တမ့ၢ်လၢယိၤဘၣ် ကဘၣ်မ့ၢ်ပယီၤ လၢအအိၣ်ဝဲဒၣ်လၢမဲၢ်စးတကပၤန့ၣ်လီၤ. အဝဲအံၤမ့ၢ်တၢ်ကစီၣ်ခံခါ လၢဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. ပာ်ဖျါထီၣ်ဆိဘၣ်ယဲပှဲၤအံၤလီၤ. တၢ်ဘျုးလီၤ.